လၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တဂီၤညါအံၤဒုး ယဆိကမိၣ်သးပှၤလၢအကွၢ်တၢ်ကစီၣ်မုာ်သ့ၣ်တဖၣ်ကသ့ၣ်ညါဘၣ်လံ တၢ်အိၣ်သးလၢယိၤဒီး Cambodia ကီၢ်ဆၢ တဂီၤညါအံၤဒုး ပနၢ်ဟူဘၣ်တၢ်ကစီၣ်လၢယိၤသုး လဲၤတလ့လီၤန့ၢ်ဝဲဒၣ် Cambodia အမ့ၣ်ပိၢ်လၢတၢ်လီၢ်သၢတီၤဒီးကဘီယူၤ အဝဲန့ၣ်ဒုးဘၣ်ဝဲဒၣ်ပှၤအိၣ်လၢယိၤကီၢ်သ့ၣ်တဖၣ်အသူၣ်သးဒိၣ်မး, တၢ်လၢနရ့ဒီးပှၤတကျိၤပျုၤ ပှၤတကျိၤစၢၤ ပှၤတယူၤဖံးဘၣ် ပှၤခိးကူၣ်ထီၣ်တၢ်အၢတၢ်သီလၢနကပာ်ထီဘိကဲမ့ၢ်အံၤ နဘၣ်မၤအီၤကန့ၣ်လီၤ. တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ နဲနၢ် အဝဲကွဲးလီၤတၢ်ကစီၣ်ခိၣ်တီ တဲဝဲဒၣ်လၢ ด่วน กองทัพ ส่ง F-16 ถล่มกัมพูชา ล็อกสามเป้าหมาย တဲဝဲဒၣ်အဂ့ၢ်ဂီၢ်အုၣ်အတၢ်ကစီၣ် ကဘီယူၤဒုးသုး F-16 လၢယိၤအတၢ် ယူၤထီၣ်လဲၤတ့လီၤမ့ၣ်ပိၢ်လၢတၢ်လီၢ်သၢတီၤလၢ Cambodia အကီၢ်ပူၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 8 12 2025 ဖဲ 7 နၣ်ရံၣ် 59 ပနံး, ဖဲယဆ့ၣ်နီၤဖးတၢ်ခါ 8 နၣ်ရံၣ် 24 ပနံး, အတၢ်န့ၣ်ကအိၣ်ဖဲတခီနၣ်ရံၣ်ဘျဲၣ်ဘျဲၣ်ဒံးလီၤ. တၢ်ကစီၣ်ခိၣ်တီဖီလာ်န့ၣ် ယိၤအဝဲဒၣ်သုးလၢကလံၤကျါတကပၤ ပာ်ဖျါဝဲဒၣ်လၢပတၢ်သူကဘီယူၤ F-16 လဲၤတ့လီၤမ့ၣ်ပိၢ်လၢ Cambodia အတၢ်လီၢ်သ့ၣ်တဖၣ်တဘျီညါအံၤန့ၣ် တဲဝဲဒၣ်ပထံၣ်ဘၣ်လၢတၢ်လီၢ်လၢပလဲၤတ့လီၤမ့ၣ်ပိၢ်န့ၣ် မ့ၢ်ဝဲဒၣ်တၢ်လီၢ်လၢအသုဝဲလဲၤပာ်ဖှိၣ်ဃာ်ဝဲဒၣ် ကျိတၢ်စုကဝဲၤလၢအဒိၣ်အထီသ့ၣ်တဖၣ် အဃိသတးဒီးန့ၣ် ပမ့ၢ်ပျဲယံာ်ယံာ်န့ၣ် ဘၣ်သဘၣ်အသုဝဲသ့ၣ်တဖၣ်န့ၣ်ဒီး ကဟူးဂဲၤလၢဒိၣ်ဒိၣ်မုၢ်မုၢ် အဃိသတးဒီးန့ၣ် ပကွၢ်တၢ်ဝဲန့ၣ်ကကဲထီၣ်တၢ်ဘၣ်ယိၣ်ဘၣ်ဘီလၢကီၢ်ကၠီၣ်တဲၣ်အဂီၢ် အဃိသတးဒီးန့ၣ် ပတၢ်တိာ်ပာ်န့ၣ် တမ့ၢ်ပကမၤသံပှၤသဝီဖိဘၣ်, ပကမၤဟးဂူာ်ဟးဂီၤတၢ်စုကဝဲၤအလီၢ်, သုးအတၢ်လီၢ်, ဒီးသုး ပကတဲယၤလၢအဝဲၤလီၢ်သ့ၣ်တဖၣ်, ဒီးကျဲလၢကသူဝဲဒၣ်အဂီၢ်သ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီဖီလာ်, တၢ်ကစီၣ်ကွဲးဝဲဒၣ်ဖဲ 8 12 2025 လၢယိၤသုးအဝဲၤလီၢ် ယိၤသုးခိၣ်သုးခိၣ် အဝဲၤလီၢ် ပှၤလၢအပာ်ဖျါထီၣ်တၢ်န့ၣ်ဒီး พลตรี วินไทย สุวารี အဝဲပာ်ဖျါထီၣ်ဝဲဘၣ်ဃးဒီးထံဆၢကီၢ်ဆၢ တၢ်အိၣ်သးလၢဆၢကတီၢ်နၣ်ရံၣ်ခါအံၤ တဲဝဲဒၣ်လၢယိၤသုးကသူဝဲဒၣ် ကဘီယူၤဒုးသုး လၢတၢ်လီၢ်ဒ်အမ့ၢ် ဒုၣ်ဒါအတၢ်လီၢ် လၢတၢ်လီၢ်န့ၣ်ကိးဝဲဒၣ် ช่องอันมา ဝံၤဘျီန့ၣ်ဒီး တၢ်လီၢ်လၢအဘူးအတံၢ်ဖဲန့ၣ်သ့ၣ်တဖၣ် ဒ်သိးဒီးယတဲမုၢ်ကီၢ်န့ၣ်လီၤ. တၢ်လီၢ်လၢအဝဲကလဲၤစုးလီၤမ့ၣ်ပိၢ်န့ၣ်မ့ၢ်ဝဲဒၣ် တၢ်လီၢ်သ့ၣ်တဖၣ်လၢ Cambodia ပာ်ဃာ်ကျိဖးဒိၣ် မ့ၣ်ပိၢ်သ့ၣ်တဖၣ်လၢတီၤပာ်လၢကခးယိၤအလီၢ်အဂီၢ်န့ၣ်လီၤ. အဃိန့ၣ်ဒုး ကခးဆိယိၤဒုး ယိၤကဘၣ်လဲၤမၤဟးဂီၤဆိအတၢ်လီၢ်ဒ်န့ၣ် ဝံၤဘျီန့ၣ် တဲဝဲဒၣ်တုၤမ့ၢ်လၢအဝဲပာ်ဖျါထီၣ်ဝဲဒၣ်ကဲန့ၣ်ဝံၤဘျီန့ၣ်ဒီး ပနၢ်ဟူဘၣ်တၢ်ကစီၣ်တဂီၤညါအံၤ တဲဝဲဒၣ် ယိၤအကဘီဒုးသုး F-16 စးထီၣ်ယူၤထီၣ်ဝဲဒၣ် လၢသုးကလၢၤအတၢ်လီၢ် ဝံၤဘျီန့ၣ်ဒီး လဲၤတ့လီၤဝဲဒၣ်မ့ၣ်ပိၢ်လၢတၢ်လီၢ်သၢတီၤ, တိခိၣ်တတီၤန့ၣ် ကိးဝဲဒၣ် ช่องอันมา တၢ်တတီၤအံၤ လၢညါတဝီတၢ်ဒုးဆူၣ်မး, ခံတီၤတတီၤန့ၣ် ปราสาทคณา သၢတီၤတတီၤန့ၣ် เสาวิทยุ တၢ်လီၢ်သ့ၣ်တဖၣ်န့ၣ် အိၣ်ဝဲဒၣ်ဘူးလိာ်သးဒီး พระวิหาร အတၢ်လီၢ် ဒီးမ့ၢ်စ့ၢ်ကီးဝဲဒၣ်တၢ်လီၢ်လၢ Cambodia အသုး အိၣ်ဆီလီၤအသး မ့ၢ်စ့ၢ်ကီးဝဲဒၣ်အသုးဝဲၤလီၢ်အတၢ်လီၢ် ဒီးမ့ၢ်စ့ၢ်ကီးဝဲဒၣ်တၢ်လီၢ်လၢအသုဝဲဆီလီၤဃာ်ကျိဖးဒိၣ် လၢကမၤကၣ်ကခးယိၤအဂီၢ်န့ၣ်လီၤ. ဘၣ်ပူၤလဲၣ်န့ၣ်န့ၣ် ပှၤလၢတၢ်ရ့လီၤန့ၣ် သွါကလးသၢတီၤတဘျီဃီပြးဒ်အီၤန့ၣ် ပှၤန့ၢ်ဂံၢ်န့ၢ်ဘါပှၤယိၤကီၢ်ဒိၣ်တဲာ် ဝံၤဘျီန့ၣ်ဒီးသုးခိၣ်တဂၤ အကဲဝဲဒၣ်ကလံၤကျါသုးပှၤကတိၤတၢ်ပၢ အမံၤလၢ พลอากาศเอก จักริด ဝံသးစူၤ พลอากาศโท จักริด ธรรมวิชัย အဝဲပာ်ဖျါထီၣ်ဝဲဒၣ်ပတၢ်ဟူးတၢ်ဂဲၤတဘျီညါအံၤန့ၣ်ဒီး ပပာ်ဖှိၣ်လိာ်သး ဒီးသုးလၢကလံၤကျါမ့ၢ်ဂ့ၤ ဒီးခိသုးခိၣ်မ့ၢ်ဂ့ၤ ပမၤကၣ်ကဒါက့ၤ Cambodia ဘၣ်မနုၤအဃိသတးလဲၣ် ပထံၣ်ဘၣ်တခီညါအံၤန့ၣ် Cambodia အတၢ်ဟူးတၢ်ဂဲၤန့ၣ် မ့ၢ်တၢ်လၢအတိာ်ပာ်တၢ်တလိၤတဆှီဘၣ် ကအိၣ်ဒီးတၢ်အၢ လၢယိၤအဖီခိၣ် အဃိသတးဒီးန့ၣ် ပဒီသဒၢဃုာ်စ့ၢ်ကီး ပပှၤထံဖိကီၢ်ဖိ အသးသမူ လၢအအိၣ်လၢထံဆၢကီၢ်ဆၢသ့ၣ်တဖၣ်န့ၣ်လီၤ. တကးဒံးဘၣ် တဲဝဲဒၣ်လၢတၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်ဒီး ပထံၣ်ဘၣ်စ့ၢ်ကီးလၢ Cambodia သ့ၣ်တဖၣ်န့ၣ် အသုဝဲပာ်ဖှိၣ်ဃာ်ဝဲဒၣ်တၢ်စုကဝဲၤလၢအဒိၣ်အထီ ဝံၤဘျီန့ၣ် ရဲၣ်လီၤကျဲၤလီၤဃာ်ဝဲဒၣ်အတၢ်ဒုးသ့ၣ်တဖၣ်န့ၣ် အတၢ်တိာ်ကျဲၤ လၢကမၤကအီၣ်ကခးယိၤကလဲၣ်ကလဲၣ်န့ၣ် ဝံၤဘျီန့ၣ်ဒီး အတၢ်န့ၣ်အိၣ်အကျဲတဘျုးမုၢ်ညါ ဝံၤဘျီန့ၣ် တဲဝဲဒၣ်လၢ เตรียมสนับสนุนการยิงของกัมพูชา ခီပညီတၢ်ဒုးမ့ၢ်ကဲထီၣ်န့ၣ် လီၢ်ကဝီၤတတီၤန့ၣ် အသုဝဲသ့ၣ်တဖၣ်န့ၣ်ဒီး ကဟူးဂဲၤ လၢကဆီၣ်ထွဲဝဲဒၣ်သုးလၢအဟူးဂဲၤ လၢထံဆၢကီၢ်ဆၢသ့ၣ်တဖၣ်န့ၣ်လီၤ. အဃိန့ၣ် တဲဝဲဒၣ်ပမ့ၢ်ပျၢ်တံၢ်တံၢ်န့ၣ်ဒုး တကဲထီၣ်တၢ်ဂ့ၤလၢပဂီၢ်ဘၣ်, တကဲထီၣ်တၢ်ဂ့ၤလၢပဂီၢ်ဘၣ်, တၢ်ဒုးအမဲာ်သၣ်န့ၣ် ကလဲထီၣ်ဝဲဒၣ် ကဘၣ်ဒိဘၣ်ထံးယိာ်ထံဆၢကီၢ်ဆၢ, အဃိသတးဒီးန့ၣ် ကျဲလၢအဂုၤအဂၤတအိၣ်ဘၣ် တဲဝဲဒၣ် လၢပဟးဆှဲးအီၤတသ့လၢၤဘၣ် သပှၢ်ကတၢၢ်, ဒ်သိးဒီးပကဘၣ်ပတုာ်ကွံာ် Cambodia အတၢ်သူၣ်ဂဲၤဖးခူ အတၢ်သူၣ်ဆူၣ်သးဆူၣ်လၢတဘျီညါအံၤန့ၣ် ပလဲၤတ့ၢ်လီၤန့ၢ်အီၤမ့ၣ်ပိၢ်န့ၣ်လီၤ. အဝဲန့ၣ်ယိၤသုး လၢကလံၤကျါ အပှၤကတိၤတၢ်ပၢ ပာ်ဖျါထီၣ်ဝဲဒၣ်ကကန့ၣ်န့ၣ်, ဝံၤဘျီန့ၣ် တဲဝဲဒၣ် ทั้งนี้กองทัพอากาศ ได้ปฏิบัติภารกิจอย่างรอบคอบ တမံၤဂ့ၤတလါဂ့ၤ တဲဝဲဒၣ်ပတၢ်ဟူးတၢ်ဂဲၤတဘျီညါအံၤန့ၣ်ဒီး ပမၤအီၤသ့သ့ဘၣ်ဘၣ် ဝံၤဘျီန့ၣ် တဲဝဲဒၣ် โดยได้กำหนดเฉพาะโครงสร้างพื้นฐานทางทหาร ပလဲၤတၢၤလီၤမ့ၣ်ပိၢ်တဘျီညါအံၤန့ၣ် လီၤလီၤဆီဆီ ထဲသုးအတၢ်လီၢ်တၢ်ကျဲ တၢ်လၢအဘၣ်ထွဲလိာ်သးဒီးသုးသ့ၣ်တဖၣ်ဒ်အမ့ၢ် ကျိချံပှၤသၣ်အတၢ်လီၢ်, ဝံၤဘျီန့ၣ်ဒီးသုး ဝဲၤလီၢ်ခိၣ်သ့ၣ် ကျဲလၢအဝဲဒၣ် Cambodia ကသူဝဲဒၣ်လၢတၢ်ဒုးတၢ်ယၤ တဘျီညါအံၤ အခီပညီတၢ်န့ၣ် ခးဟးဂီၤဃုာ်ဒီးကျဲမုၢ်, ခးဟးဂီၤဃုာ်ဒီးကျဲလၢ Cambodia ကသူဝဲဒၣ် လၢအတၢ်ဟူးတၢ်ဂဲၤသ့ၣ်တဖၣ်, အဃိသတးဒီးန့ၣ် ပတယာ်ကွၢ်လံ တဲဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် ကမ့ၢ်တၢ်ကီတၢ်ခဲလၢယိၤအဂီၢ်ဒိၣ်မး, ပမ့ၢ်တမၤဟးဂူာ်ဟးဂီၤဆိဘၣ်န့ၣ်, အဃိသတးဒီးန့ၣ် တဲဝဲဒၣ် เพื่อยืนยันว่าการปฏิบัติการเป็นไปตามหลักสากลของการป้องกันตนเอง ပတၢ်ဟူးတၢ်ဂဲၤဝဲအံၤန့ၣ် ပမၤဒ်သိးဒီးဟီၣ်ခိၣ်ဒီဖျၢၣ်အတၢ်နဲၣ်လီၤအသိးလီၤ. အဝဲအံၤ မ့ၢ်တၢ်ဒီသဒၢလီၤပနီၢ်ကစၢ်အသး ကွဲးလီၤဝဲဒၣ်လၢကလၤဝါကျိာ်န့ၣ် မတၤဒုလဲၣ်န့ၣ် right of self defense self defense ဝံသးစူၤ ဒီးကလၤဝါကျိာ်သၢဖျၢၣ်တကုာ်ယါအံၤ ဘၣ်ဒိဆါဒိၣ်တဲာ်, အဝဲန့ၣ် တဲဝဲဒၣ်ပမၤပိာ်ထွဲဒ်သိးဒီး အဝဲဒၣ် UN အတၢ် ပကတဲဒ်လဲၣ်ဃီလဲၣ် အတၢ်နဲၣ်လီၤ ဒီးပဟံးဃာ်ဂၢၢ်ဂၢၢ်ကျၢၤကျၢၤစ့ၢ်ကီး ဃ့ၢ်ဃီၣ်ဒီးဖျါန့ၣ်လီၤ. အဲၣ်ဒိးစံးဝဲဒၣ်လၢပတၢ်ဟူးတၢ်ဂဲၤတဘျီညါအံၤန့ၣ်ဒီး ပတလဲၤလၢ ကျဲကပိာ်ကျဲကပၤဘၣ်, ပတဟးခးနါစံနါစိၤတၢ်ဒ်သိးဒီး Cambodia လဲၤလီၤတဲာ်လၢပှၤသိလီၢ် လၢပှၤသးပှၢ်ဒီး လၢသီခါဖၠၣ်လၢမတၤဒ်လဲၣ်ကန့ၣ်ဘၣ်, ပခးသုးအတၢ်လီၢ်လဲလဲလီၤ. ဝံၤဘျီန့ၣ် တဲဝဲဒၣ် กองทัพอากาศตระหนักถึงความสำคัญของการปกป้องชีวิตและทรัพย์สินของประชาชนในพื้นที่ အဃိသတးဒီးန့ၣ် တဲဝဲဒၣ်ပဝဲဒၣ်သုး လၢကလံၤကျါ ပဘၣ်ယိၣ်တၢ် ဒီးပ ပကတဲဒ်လဲၣ်ဃီလဲၣ် ပသ့ၣ်ညါနၢ်ပၢၢ်မး ဂ့ၤဂ့ၤဘၣ်ဘၣ်လီၤ. လၢတၢ်ဒုးတၢ်ယၤဝဲတဘျီညါအံၤန့ၣ် ပတၢ်ဟူးတၢ်ဂဲၤ ပမ့ၢ်တဟူးတဂဲၤဘၣ်န့ၣ် Cambodia မ့ၢ်ဟူးမ့ၢ်ဂဲၤဆိန့ၣ် တၢ်ဘၣ်ဒိဘၣ်ထံးကကဲထီၣ်ဒီး ပပှၤကူဖိသဝီဖိ ဒူဖိသဝီဖိ လၢထံဆၢကီၢ်ဆၢသ့ၣ်တဖၣ် ဒ်သိးဒီးပူၤကွံာ်န့ၣ်ညါမး ခီဖျိလၢယိၤတချုး Cambodia အခံခိဘၣ်ဃီန့ၣ် Cambodia တလ့လီၤန့ၢ်အီၤမ့ၣ်ပိၢ်တကုပှၤဒူသဝီဒီး တုၤလၢခဲခါအံၤမး မ့ၣ်ပိၢ်လီၤတဲာ်သ့ၣ်တဖၣ်ပှၤထၢဘၣ်တလၢာ်ဒံးဘၣ်. တနီၤလီၤတဲာ်လၢယံာ်ကျါပူၤ လီၤတဲာ်လၢပှၤဃုာ်ကျါပူၤ အဃိသတးဒီးန့ၣ် တဲဝဲဒၣ်ပမ့ၢ်တဟူးဂဲၤဆိဘၣ်န့ၣ်ဒုး အသုဝဲမ့ၢ်ဟူးဂဲၤဆိန့ၣ် ကကဲထီၣ်ဝဲဒၣ်တၢ်ဘၣ်ဒိဘၣ်ထံး လၢပှၤထံဖိကီၢ်ဖိ လၢအိၣ်လၢထံဆၢကီၢ်ဆၢသ့ၣ်တဖၣ်အဂီၢ် အဃိန့ၣ် ပဟူးဂဲၤဆိလၢတၢ်တဘျီညါအံၤန့ၣ် ဒ်သိးဒီးပကပတုာ်ဆိကွံာ် တၢ်ဘၣ်ဒိဘၣ်ထံး သုတကဲထီၣ်ဒီးပပှၤထံဖိကီၢ်ဖိတဂ့ၤအဂီၢ်န့ၣ်လီၤ. လၢအကတၢၢ်ကွဲးက့ၤဝဲ တဲဝဲဒၣ် กองทัพอากาศยืนยันว่าจะปฏิบัติทางอากาศบนพื้นฐานของความรับผิดชอบ ပအၢၣ်လီၤလၢပတၢ်ဖံးတၢ်မၤတဘျီညါအံၤ အတၢ်ပိာ်ထွဲခဲလၢာ် အခီပညီန့ၣ်ဒီး မ့ၢ်ပိာ်ထွဲထီၣ် မ့ၢ်ကဲထီၣ်ဘၣ်ဖုးအသးလၢပှၤဒူဖိသဝီဖိလၢန့ၣ်တကပၤ ပှၤသဝီဖိအတၢ်သံတၢ်ပှၢ်မ့ၢ်အိၣ် တဘၣ်တၢ်နီတမံၤဘၣ်. အဝဲန့ၣ် ပကဟံးမူဒါလၢလၢပှဲၤပှဲၤ ဘၣ်မနုၤအဃိသတးလဲၣ် ပစံးဆၣ်လီၤပနီၢ်ကစၢ်သး လၢပတၢ်လဲၤခးလီၤအဝဲအံၤန့ၣ် တဘၣ်ပှၤသဝီဖိဘၣ်, ဘၣ်ထဲသုးအတၢ်လီၢ်န့ၣ်လီၤ. และจะตอบสนองต่อภัยคุกคามที่มีผลกระทบต่อเอกราชอธิปไตย และความปลอดภัยของประชาชน ภายใต้เป้าหมายสูงสุดคือการรักษาเสถียรภาพในภูมิภาค และป้องกันไม่ให้สถานการณ์ทวีความรุนแรงมากยิ่งขึ้น အဝဲန့ၣ်ဒီးမ့ၢ်ဝဲဒၣ် အဝဲပာ်ဖျါထီၣ်ဝဲဒၣ်လၢပတၢ်ဟူးတၢ်ဂဲၤအံၤ မ့ၢ်တၢ်ဒီသဒၢပထံပကီၢ်, ဒီသဒၢပပှၤထံဖိကီၢ်ဖိ, ဒ်သိးဒီးလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ် တၢ်ဘၣ်ဒိဘၣ်ထံး မနုၤမတၤ သုတကဲထီၣ်ဒိၣ်ထီၣ်အါန့ၢ်ဒံးအလီၢ်လၢအပူၤကွံာ်တဂ့ၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ် လၢ နဲဒၣ် online ပာ်ဖျါဃာ်ဝဲဒၣ်လၢတၢ်တဝီညါအံၤန့ၣ်လီၤ. ပထံၣ်ဘၣ်လၢအဝဲ page ပူၤသ့ၣ်တဖၣ်တနီၤနီၤ အဝဲကွဲးလီၤဝဲဒၣ်လၢယိၤသုးလဲၤတလ့လီၤန့ၣ် Cambodia အတၢ်လီၢ်န့ၣ် တဲဝဲဒၣ်လၢ casino တတီၤ အဝဲန့ၣ်လၢပှၤ post လီၤဝဲဒၣ်လၢန့ၣ်တဂၤလၢအံၤတဂၤဘၣ် မ့တမ့ၢ်ဒုးတဲတဘၣ်ဘၣ် ဘၣ်ဆၣ်နာ်က့အဝဲအံၤမ့ၢ် တၢ်မ့ၢ်တၢ်တီ ဘၣ်ဆၣ်နာ်က့တၢ်ကစီၣ်ဖဲယတဲမကၢၤတခါအံၤန့ၣ် အတယၢၤထီၣ် casino တၢ်လီၢ်ဘၣ် ဘၣ်ဆၣ်လၢပှၤလၢအ post လီၤဝဲဒၣ်လၢ social media အပူၤသ့ၣ်တဖၣ်တဲဝဲဒၣ် မ့ၢ် casino အတၢ်လီၢ်လၢ Cambodia လဲၤပာ်ဖှိၣ်ဃာ် ကျိချံမျိာ်သၣ်သ့ၣ်တဖၣ် တိခိၣ်န့ၣ်ဒီး ဆိကမိၣ်ဝဲဒၣ်လၢယိၤတသ့ၣ်ညါချုးဘၣ် လဲၤပာ်ဃာ်ဝဲဒၣ်တၢ်လီၢ်လၢ casino အလီၢ်ကဲကဲန့ၣ်န့ၣ် အဃိသတးဒီးန့ၣ် လၢတၢ်ကွဲးပူၤန့ၣ် အဝဲကွဲးဝဲဒၣ်လၢ ခီဖျိလၢအဝဲဒၣ်လဲၤပာ်ခူသူၣ်ဃာ်ဝဲဒၣ်လၢ casino လီၢ် ဆိကမိၣ်ဒၣ်လၢယိၤတသ့ၣ်ညါဘၣ်အဃိ ယိၤလဲၤတလ့လီၤထံၣ်န့ၣ် တဲဝဲ casino တဖျၢၣ်န့ၣ် ဘျ့ၣ်တဲဝဲဒၣ်ကဲန့ၣ် မ့ၢ်တုၤလဲၣ်တမ့ၢ်တုၤလဲၣ် တၢ်တခါန့ၣ်ဒ်တအိၣ်လၢ ယိၤသုးသ့ၣ်တဖၣ်အတၢ်ပာ်ဖျါအပူၤဘၣ် အဃိသတးဒီးန့ၣ်ဒီး ပပာ်ဂၢၢ်ပာ်ကျၢၤတသ့ဘၣ်. အဝဲအံၤမ့ၢ်ဝဲဒၣ်တဂီၤညါအံၤတၢ်ကစီၣ် လၢနဲဒၣ် online န့ၣ်လီၤ. ဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.